ကီၢ်တၢ်ဃံတၢ်လၤ ကွၢ်ဒီးဝဲ ပီၣ်လဲၣ်သ့ၣ်စိ, တၢ်ကပီၤတၢ်ကပၤ, ယဟဲလၢ ထဲလမး အမုၢ်နုာ်တကပၤ, ကီၢ်နီၣ်ဝ့ကသး, ပှၤလၢခံလီၤမးလၢ နာ်က့ ပကလဲၤဟးလၢ ပှၤတ့ထီၣ်ဃီသွါ ပှၤတ့ထီၣ်ကျဲလၢတိၤလၢတၢ်ဖီခိၣ်န့ၣ်, ပကလဲၤကွၢ်ပျးဝဲ, ကဲ န့ၣ်န့ၣ်လၢမုၢ် လၢကလံၤထံးတပၤဝဲဒၣ်, ဘၣ်လဲၤတၢ်န့ၣ်ယံၤဘၣ်, ဟးဒိပျးဝဲတၢ်မုၢ်, မ့ၢ်ပှၤကွၢ်အိၣ်ပှၤပှဲၤသ့ၣ်ယဘၣ်နီၤ, ဘၣ်ဆၣ်ထီၣ်တ့ဝဲဒၣ် ကျဲတဘိအံၤလၢ ပှၤဒါလီၤလၢသ့ၣ်ယဲ, ထီၣ်သ့ၣ်သ့ၣ်, ဘၣ်လဲၤတဘိဘၣ်, ပှၤဒါလီၤလၢသ့ၣ်လဲၤလဲၤလီၤ, ဘၣ်လဲၤထီၣ်ဒီး ပကတဲတဆီတဆီလၢပကစၢၢ်ကပီၤကပၤန့ၣ်, ဟဲဘၣ်နီတဘျီ, အိၣ်ကီၢ်နီၣ်ဝ့တဘျီအဃိန့ၣ်, ဟဲကွၢ်ပျးဝဲဒၣ်, မၤသးယလဲၣ် ဘၣ်လဲၤတၢ်ဒ်ဖးယံာ်ကံ, ဘၣ်ဟးဒီးနၣ်ရံၣ်ယဲလီၤ, နပှၤတ့န့ၣ်လၢပှၤကညီတ့လဲၤလဲၤလီၤ တမ့ၢ်လၢ အဟဲလၢန့ဆၢၣ်ဘၣ်, နပှၤထွံၣ်နီၤတ့ထီၣ်န့ၢ်ဝဲဒၣ်, ဘၣ်လဲၤဘၣ်လဲၤဖးယံာ်, စးထီၣ်န့ၢ်ဝဲဒၣ်လၢ လၢနိၣ်နံၤ, အကဲ တမ့ၢ်ပီၣ်လဲၣ်ဘၣ် နိၣ်ဖးဒိၣ်လၢနိၣ်ဘျီဒီး, အလၢကစၢၢ် လၢလ့ကပၤ, လီၤတံၢ်န့ၢ်ဝဲဒၣ်, လဲၤထီၣ်လဲၤထီၣ်, အကဲဝဲတၢ်လၢ ပမၤထုးန့ၢ်ဝဲပရံသး အသူၣ်အသးတခါမး, ပှၤပရံသးတမ့ၢ်ဘၣ်, တဲဒၣ်ကမၣ် tourist နီၤ, ပှၤဟဲဟးလိာ်ကွဲကသုဂီၢ်, နဟဲတၢ်လိၣ်အံၤဒုး တဘၣ်ဟ့ၣ်စ့ဘၣ်, free လီၤ, ဘၣ်မတၤလဲၣ် ဖးဒိၣ်န့ၣ် အဝဲမၤန့ၢ်ဝဲဒၣ် တၢ်ဒ်သိးပှၤကဟးလၢခီၣ်အဂီၢ် ဒ်သိးကျဲသ့ၣ်တဖၣ်န့ၣ်, ပတဲပှၤဟးလၢခီၣ်မ့ၢ်အိၣ်လီၤ တၢ်အိၣ်ဆူၣ်ချ့အဂီၢ်န့ၣ် အဝဲသ့ၣ် တ့ထီၣ်န့ၢ်ဝဲ ထွံၣ်ထီၣ်န့ၢ်ဝဲ, တုၤဒၣ်လဲာ်လၢ ပှၤဟးလၢ တဲလၢ ဟးလၢခီၣ်မ့ၢ်တညီန့ၣ် တ့န့ၢ်ဝဲဒၣ်တသ့ၣ်ဝဲ, ယဆိကမိၣ်တၢ်လၢဘူၣ်လၢစ့ၤကအိၣ်ဒီဒူၣ်စ့ၢ်ကီးလီၤ, နာ်က့လၢ ဖးခ့လီၢ်ဘၣ်ဟ့ၣ်စ့မး, မ့မ့ၢ်ဟးက့ၤလၢခီၣ်ယၤဒုးတလိၣ်ဘၣ်, အဃိန့ၣ်ဘၣ်လဲၤတဘိးဒီး ဘၣ်ပတုာ်ဆိတစဲး ဘၣ်ဒိက့ၤကီးမးနီၤ. လၢကျဲဟီၣ်ခိၣ်တကုာ်လီၤ ဘၣ်စးထီၣ်ထီၣ်ဖဲ ထီၣ်ဖဲဒုး ဘၣ်လဲၤဖးယံၤ, ဘၣ်လဲၤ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  ဝါ တၢ်တ့တ့ လၢက့လၢမ့ၢ်လံၤယလီၤတၢ် မုာ်မုာ်တမုာ်မုာ်, သးပှၢ်ဟး, ဟးဝဲ, ကမၤယံၤ ဟးကသု, ပတ့ထီၣ်ဃီၤသွါလၢပဟးကသုဂီၢ်, နမ့ၢ်တတ့လၢကျဲဘၣ် နဘၣ်ဟးလၢပှၢ်န့ၣ်, နဟးတမုာ်, ဟးလၢကျဲဝဲ ဝဲတ့ကျဲဒ်, တ့ဝဲတၢ်သူၣ်အိၣ်သးအိၣ်ယလီၤဒၣ်, တ့တ့တ့, ထီၣ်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 , ထီၣ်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  ဟးက့ၤထီၣ်ဖဲလီၤမနီၤ, ဟးက့ၤထီၣ်ဖဲ, တညးယဝဲဒၣ် ဟဲဝဲတၢ်လီၢ်ဟီကိးယၤလဲၣ်, ကိးတဘၣ်ဘၣ်, အိၣ်မလံ အိၣ်မလံ လီၤတံၢ်အိၣ်မလံ, ကခဲဘ့ၣ်ဒၣ်တၢ်လီၢ်ကိးယၤလဲၣ်, ဘြူ, ဘၣ်လၢဘြူ, ဘၣ် ခီတၢ်ဒီး, အမံၤယါလဲၣ်, မ့ၢ်စကူကဲလၢ, က့ၤဘၣ်နၤ ဆ့ကၤညါန့ၣ် ပျးနမိၢ်န့ၣ် ဆ့ကၤဖျိယၤသ့ တံတံကဲ, တၢ်တဖှဲးဟဲလံ, လၢအိၣ်မလ့အဟီၣ်ကဝီၤန့ၣ်, ယကွၢ်နအိၣ်လၢ ထဲလ့မၤမုၢ်နုာ်တပၤ, Feed store ကိးဝဲ, ထြဲထီၣ်ပၢ, ထြဲထီၣ်ပၢဝဲကဲ, ကိးလၢဘၣ်ယၤဒီး, ပှၤတ့ဝဲလၢပှၤကလီၢ်န့ၣ် ပကကွဲးလဲၣ်, ဘၣ်မံၤလၢ ဝံစိာ်တီဆှၢ, ဝံစိာ်တီဆှၢတဂၤ, ဝံစိာ်တီဆှၢ အကိးပူၤန့ၣ် တၢ်အီၣ်ပှဲၤပှဲၤ, တၢ်တဖှဲးန့ၣ်, တၢ်တဖှဲးန့ၣ်, နီၢ်, ပှၤကိးအီၤတလံမံၤဘၣ်နီၤ ယသးလၢာ်ယဟီၣ်ခိၣ်ချၢဝဲ, ပှၤဟဲဝဲဒၣ်လၢ လၢတပၤန့ၣ် ပကတဲလၢ တၢ်ဃံတၢ်လၤယၤလၢန့ဆၢၣ်န့ၣ် အိၣ်စှၤလီၤအဃိန့ၣ် အိၣ်လၢသ့ၣ်ပှၢ်ကျါလီၤဒီး ပှၤထွဲတၢ်န့ၣ်ဝဲလၢသ့ၣ်စိကျါန့ၣ် ပှၤတ့ထီၣ်ဒီးဃီ ဒီးပှၤထူၣ်သ့ၣ်မတၤသ့ၣ်လီၤဒီး ပှၤဟဲန့ၣ် ပှၤကွၢ်ကယဲၢ်နၤကဲဝဲ ပှၤဟဲဒီဒူၣ်န့ၣ် ကဲဝဲသ့ၣ်ညါလီၤဝဲဒၣ်လၢတၢ်ဂီၤ အဃိန့ၣ်ဒီး ပမ့ၢ်က့ၤကွၢ်ဒီးတဆိယံၤဘၣ် တၢ်လီၢ်လီၢ်အံၤ ပဟဲဟးလၢ ဟးလၢကီၢ်နီၣ်ဝဲဒီတဘ့ၣ်န့ၣ် ဟးကွၢ်တၢ်ဃံတၢ်လၤမ့ၢ်မ့ၢ်လီၤ လၢတၢ်ဃံတၢ်လၤမဲာ်ညါန့ၣ် ပှၤတ့ထီၣ်န့ၣ်ဝဲကဲန့ၣ် အဝဲ အမုာ်တခါယံၤ နာ်က့ ဘၣ်တဲန့ၣ် အဝဲသ့ၣ်သူက့ၤဒီဒူၣ်ယံၤမး အဝဲ ပတဲလဲၣ်လၢပဒိၣ်ဂ့ၤမ့ၢ်ဂ့ၤလၢ ပှၤပၢတၢ်သ့ၣ်တဖၣ်အိၣ်ဟီၣ်ကဝီၤ အဝဲသ့ၣ်တၢ်ဂုာ်ကျဲးစၢးအဃိန့ၣ် နာ်က့ဒီးအတဟံးဝဲစ့ဘၣ်န့ၣ် ဟဲဘၣ်နဟး free လီၤ လၢဖးခ့အီၤန့ၣ် ဘၣ်ဟ့ၣ်စ့မး အကဲဝဲ ဘၣ်ဟ့ၣ်စးလဲၣ်တသိၣ်နီၣ်ဘၣ် ယတသ့ၣ်ညါအီၤ တၢ်နီၢ်ကါအီၤ တပီ 50 တပီ 50 တခိၣ်န့ၣ် အဃိန့ၣ်မး အဝဲသ့ၣ်အီၣ်လၢဖးခ့တၢ်လီၢ် အကဲဝဲဒၣ်လၢ ပမ့ၢ်တဲန့ၣ်လၢ ပှၤတ့လၢသ့ၣ် မ့ၢ် တဆိကမိၣ်ဝဲလၢအကဲထီၣ်တၢ်ထုးန့ၢ်ပှၤသူၣ်ဖှံသး ဘၣ်မနုၤအဃိလဲၣ် ကီၢ်နီၣ်ဝ့န့ၣ် အဝဲသ့ၣ်သ့ၣ် ပကိးသ့ၣ်စိအံၤ သ့ၣ်စိအ့ရ့ၣ်ခဲနီၤ အဝဲသ့ၣ်က့ၤကတဲာ်ဝဲ ပမၤလၢသ့ၣ်စဲးဘျီန့ၣ် အက့ၤ မၤဟဲက့ၤဝဲဒၣ်ဒ်သိးလၢ တၢ်ဟးလိာ်ကွဲလီၢ်လၢပှၤထံဖိကီၢ်ဖိပှၤကမျၢၢ်သ့ၣ်တဖၣ်တၢ်အိၣ်ဆူၣ်အိၣ်ချ့အဂီၢ် ဒီးအိၣ်ဘှံးအိၣ်သါဟးကသူၣ်ဝဲတၢ်ကိၢ်ခါနီၤ ကဲဝဲ မ့မ့ၢ်တၢ်ကိၢ်ခါဒီးဆိကမိၣ်တဟဲအါဘၣ် နာ်က့တၢ်ကိၢ်ခါပှၤဟဲဒီဒူၣ်ယဲ မ့ၢ်တအါလီၤဘီလီၤမုၢ်နာ်က့ ကဲတၢ်ဟးလိာ်ကွဲလီၢ်တခါလီၤ ပှၤဟဲယံၤမး အလၢန့ၣ် သီသ့ၣ်ဝါ သီသ့ၣ်ဝါ family ဝဲအံၤဒၣ် family လၢလၢခရံာ်ဟဲ family လၢတံဒ့ၣ် family ဟဲတဘျုး family ယၤယံၤ ကတုၤလၢအခိၣ်ကၠီၤလိၣ်န့ၣ်လီၤ. ခိၣ်ကၠီၤလိၣ်န့ၣ်မုာ်ကတၢၢ်လီၤ. လဲၤတုၤလၢခိၣ်ကၠီၤလီၤကတၢၢ်လီၤ. ကတၢၢ်. ဘၣ်က့ၤလီၤလၢပှၤ ဟးဘျဲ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 ကတၢၢ်လံမ့ၢ်ဒၣ်. ဟးတဘျဲလီၤမုၢ်ဂီၤဘၣ်ယၤ နဟးတကဲန့ၣ်ဒဲး. ကသးဝဲကသးဟဲဘၣ်ဒဲး. ခိၣ်ကၠီၤဖဲန့ၣ်လီၤ. ခိၣ်ကၠီၤဖဲန့ၣ်လီၤ. ခိၣ်ကၠီၤလီၤဒိၣ်မးသး. ဘၣ်လၢ interview မ့ၢ်အိၣ်ပှဲၤ ပှၤတ့ဝဲလၢကၠီ ယမါလီၤမၢ်လံမး လဲၤတုၤဝဲလီၤ. ဒိၣ်မဲာ်ညါကတၢၢ်လံ ပှၤဖိသၣ်ခံဆါန့ၣ်. အလဲၤဝံၤလံ မ့မ့ၢ် scoot မး ဟဲလံ ဟဲလၢကတၢၢ်ကွၢ်လၢပီၣ်လဲၣ်ပူၤမ့ၢ်ဧါ. နိၣ်နိၣ် တုၤလံ တၢ်ကတၢၢ်အိၣ်ဖဲလီၤ. ဝဲတၢ်သံ တၢ်ကသံကွၢ်နၤတဲလၢ video ထံၣ် ဝဲ တဲကျဲတဘိန့ၣ် ထိၣ်တဘိန့ၣ် ပှၤကိးဝဲယါဟီလဲၣ် ထြဲထီၣ်ပၢ ထြဲထီၣ်ပၢ ဝဲကဲ အိၣ်လၢသ့ၣ်ခိၣ်ကၠီၤမး ထြဲထီၣ်ပၢနီၤ အဝဲဒၣ်လၢ ပှၤတ့ဝဲဒၣ်န့ၣ်လၢာ်ယါလဲၣ် 11 မ့ၢ် 14 million တလီၤတံၢ်ဘၣ်နာ်က့ မ့ၢ် 11 မ့ၢ်ဒီး 14 လီၤမး 14 million တၢ်န့ၣ်သ့ၣ်ပှ့ၤဒီး ကဘၣ်မၤတၢ်လဲၣ် မၤတၢ်လဲၣ် အသုတ့ဝဲယသိး တၢ်ကွၢ်ကလီၢ်နာ်က့ ပှၤ tourist အဝဲစးထီၣ်ဟဲအါထီၣ်ယံၤမးတၢ်လီၢ် အကဲဝဲလၢ တၢ်လီၢ်တခါန့ၣ်လၢ အမံၤသၣ်နီၢ်နီၢ်ကီၢ်ကီၢ်န့ၣ် အိၣ်လၢမတၤဒု commune လဲၣ် ကဲ Viereckdorf commune Viereckdorf commune Viereckdorf commune အသုတ့ထီၣ်ဝဲ အကဲဝဲဒၣ် commune န့ၣ် လၢအဝဲသ့ၣ်အတၢ်လီၢ်န့ၣ် ဒ်သိး ထုးန့ၢ် tourist ကန့ၢ်န့ၣ် အဝဲသ့ၣ်တ့ထီၣ်ကဲ, နီၢ်ကီၢ်သုတၢ်လီၢ်မုာ်တ့ဝဲတၢ်ခါဒုးပှၤဟဲဖးညါမး တန့ၢ်န့ၣ်, ဝံၤလီၤလၢ က့တလိၣ်ဟ့ၣ်ဘၣ်ဖဲဘၣ်ဟ့ၣ်လၢဖးခ့, ဖးခ့တခါန့ၣ် နီၢ်ကီၢ်အတမၤဆူၣ်ဝဲယဘၣ် တဲဝဲဒ်သိး တၢ်မၤဘူၣ်လီၤမးတဲဝဲ, ပှၤတ့ထီၣ်တၢ် ဒ်မတၤသ့ၣ်မ့ၢ်အဲၣ်ဒိးက့ၤဟ့ၣ်တက့ၢ်န့ၣ် မ့ၢ်သ့ၣ်သ့ၣ်နာ်က့ တဲဝဲဒၣ် ပတစံးအမီၢ်ယကးလၢညါဘျီဒီး တဲဝဲဒၣ်ပတလဲၤဆဲးကြီနာ်က့, သုမ့ၢ်အဲၣ်ဒိးဟ့ၣ်ဟ့ၣ် မ့ၢ်တဟ့ၣ်ဘၣ်တဘၣ်နီတမံၤ တဲဝဲဒၣ် အိၣ်ဒၣ်တၢ်မၤဘူၣ်လီၤမး. မ့ၢ်ယန့ၣ်လၢအကဲလၢအဝဲသ့ၣ်တ့ထီၣ်တၢ်ဝံၤ တၢ်လၢာ်ဘူၣ်လၢာ်စ့ၤ အဝဲသ့ၣ်ကက့ၤန့ၢ်စ့အဂီၢ်န့ၣ်မး အဝဲသ့ၣ်ဆိကမိၣ်ဝဲက့ၤအတၢ်န့ၣ်, တၢ်ခါန့ၣ် ယဆိကမိၣ်ဒီး နမ့ၢ်မၤလၢဖးခ့ plus တခါဒီး အီၣ်ဘၣ်ဘၣ်မး. မ့ၢ်ယန့ၣ်လၢအဒိ အတၢ်ခါအတ့ဝဲန့ၣ် အတၢ်မုၢ်လၢ်ကွၢ်စိအဒိၣ်ကတၢၢ်မတၤလီၤ. အိၣ်ဒၣ်အသုပှၤတဝၢဖဲ ဒ်သိး အဟးထူလီၢ်တၢ်န့ၣ် ဟးတၢ်လိၣ်ပှၤဟးထူလီၢ်လီၤမး, လၢခံမးတ့ထီၣ်ဝဲဒ်သိး ဆွဲဆောင်အါထီၣ်ဝဲ ပှၤ tourist သ့ၣ်ဟဲအါထီၣ်ဝဲန့ၣ်. ခီပညီန့ၣ် ပမ့ၢ်တဲလၢမုၢ်ဆ့ၣ်မုၢ်ဂီၤန့ၣ်လၢ ပှၤထံဖိကီၢ်ဖိပှၤကမျၢၢ်အတၢ်အိၣ်ဆူၣ်အိၣ်ချ့အဂီၢ်, တၢ်အိၣ်ဆူၣ်အိၣ်ချ့အဂီၢ်, ဆိကမိၣ်ကဲလီၤနီၤ. ကွၢ်တ့ဝဲတုၤလၢသ့ၣ်ခိၣ်ကၠီၤန့ၣ် အိၣ်လၢသ့ၣ်ဖီခိၣ် ကွၢ်စိၤလၢသ့ၣ်ခီၣ်ထံး, ခီပညီန့ၣ် တ့ထီၣ်ယိယိဘျီဒီး တုၤလၢကစၢၢ်ခိၣ်လၢသ့ၣ်ခိၣ်ကၠီၤလီၤ. တ့တ့တ့တုၤဝဲလၢ Siden vi har ikke noe mat med oss, så skal vi ကဲဝဲတၢ်လီၢ်မုာ်ယဲနီၤ ဟဲဟးဘၣ်, ဟဲဘၣ်နီတဘျီ ဟဲဘၣ်ဒီးတဆိယဲဘၣ်. လၢကီၢ်လၢ Google ပူၤဒုး ကဲဝဲဒၣ် tourist တၢ်လီၢ်တခါအံၤမ့ၢ်လၢကျိၤကျါဒီး မ့ၢ်သးပှၤ နဟဲဒုးအိၣ်ဒၣ်သ့ၣ်တခါလီၤ တၢ်အိၣ်နီတမံၤဘၣ် အိၣ်သ့ၣ်, နကဲမုာ်ယဲမး ယဆိကမိၣ်ယဲဒၣ် ယမၤက့ၤဧါသ့ၣ်ညါဘၣ်, လၢခံဒီးကမၤဝဲမံၤမံၤ ပမၤထံမ့ၢ်ဂ့ၤ ယသးကလံၤသ့ၣ် တၢ်မ့ၢ်အၢအၢကဲးကဲးသ့ၣ် ဆူၣ်ခံဖျါဂ့ၤမးနီၤ, တၢ်မ့ၢ်ကိၢ်ဆါတလၢတဂ့ၤလၢယဝၤ, ပမၤဟဲတုၤသ့ၣ်ခိၣ်ကၠီၤမးအံၤ, ပှၤ tre topp သ့ၣ်ခိၣ်ကၠီၤ, လၢ top လံန့ၣ် ကီၢ်ယိၤဖးထီညါန့ၣ်, ကဲဒိန့ၢ်ပှၤတၢ်ဘၣ်ဘ့ၣ်နီၤ, ကဲဒ်န့ၣ် ပဒိလွံၢ်ဂၤဒ် ဒိတၢ်ဂီၤတဘ့ၣ်ဟဲဘၣ်တုၤလံဒီး လွံၢ်ဂၤ, လွံၢ်ဂၤလီၤနီၤ, ဘၣ်မၤလၢနီၣ်ထီဒုးလၢတၢ်ချၢသးသ့ၣ်, ကန့ၣ်လီၤ, နဆိကမိၣ်, မ့ၢ်ဧါ, okay, ဒ်ယဖိးလီၤညါ တၢ်န့ၣ် အဖျါဖးဒိၣ်ညါ, ကအံၤလီၤဖိ နတဘ့ၣ်အီၣ်အဲၣ်ဒိးမၤလၢကစၢၢ်ခိၣ်ဖိဘ့ၣ်, ကစၢၢ်ခိၣ်ဖိန့ၣ်ဒုးဂ့ၤဒိၣ်ကဲး, တၢ်န့ၣ်နတၢ်တ့ ရင်းဒဲးဘၣ် နတဂၤန့ၣ်, ဒိးဘျဲလံဧါ, ဒိးဘျဲလံဧါ, ဒိးလံဧါ, ဒိးလီၤဘၣ်ဒ်လဲၣ်ကလးဘၣ်မး, One, two, three. တၢ်အဝဲပှၤ terrorist, terrorist ဟဲလၢနီၣ်ဝ့ကီၢ်ပူၤ terrorist, tourist, tourist ကိးလၢဘၣ် terrorist, tourist, tourist, တၢ်ပှၤ tourist လၢ terrorist ကိးလီၤသုမး. မ့ၢ်တၢ်န့ၣ်ဝံၤလီၤ, မုၢ်မုၢ်တသ့ၣ်ညါဘၣ် ဟဲတုၤလၢမး, ပဘၣ်လဲၤဆ့ၣ်နီၤဘှံးကွၢ်စိရၣ်လၢကွၢ်အိၣ်တပျၢ်, ဘၣ်ဒိ, ခီပညီ ဒ်လဲၣ်လဲၣ်န့ၣ် ပမ့ၢ် ဖဲမဟါပမ့ၢ်ဆၢတဲာ်လၢပတဟဲလၢၤဘၣ်, ပကက့ၤထီၣ်လၢဘၣ်လၢလီၤ ပပာ်တ့ၢ်တၢ်တခါအံၤန့ၣ် ခီပညီတဟဲအီၤလၢခံန့ၣ် ကဘၣ်ဖးယံာ်မး. ကဲဟဲတုၤ ဟးဘၣ်လၢသ့ၣ်ခိၣ်ယဲနၤတၢ် ခီပညီ သ့ၣ်ယဲဒၣ်လၢသုသဝီသ့ၣ်တအိၣ်ဘၣ်မး, သုလဲၤကဝၤဃီန့ၣ် ဘံလၢမံၤလဲၤလဲၤလီၤမး. လၢဘၣ်က့ၤပှၤ, ဒိလၢပာ်ဒီး ဒိလၢပာ်ဒီး သုဒိလၢပာ်, ဒိလၢပာ်ဒီး. သုဒိလၢကွဲ, သုဒိလၢကွဲတၢ်ဂီၤ, လဲၤလၢနပာ်ဝဲဒီး ကွၢ်ကၠိဒၣ်လၢလၢ်ဃီန့ၣ်, အိၣ်ဘှံးတကၠိဖိလီၤက့ၤလီၤကဒါဒီး တၢ်အံၤ မဲာ်သၣ်သနခါယွဲၢ်လီၤယဲလီၤဒီး ဒိတၢ်ဂီၤတမုာ်အါလၢယဘၣ်. အခိၣ်ကၠီၤတုၤလၢကၠီၤခံလဲၣ်, ကၠီၤခံလီၤဒီး အိၣ်ဒီးတၢ်ဘှံးလီၤလဲၣ် ဆ့ၣ်နီၤဘှံးလဲၣ်. ယကွၢ်တကဲဘၣ် မ့မ့ၢ်ယဝဲတခဲနီတကဲဘၣ်, အဝဲနၤသ့ၣ်အလီၤဘံဘံဒၣ်ယဲ, တၢ်အဲၣ်ဒိးပှၤဖုလဲၤဖုသူယဲလီၤ. တၢ်မုၢ်နၤခီနၤ ဆံၣ်သရၣ်ဘၣ်ညီဘျီ. ဖိသၣ်ခါန့ၣ် ကွဲးသးပှၢ် သးထီၣ်သး ဖဲလၢလၢ်န့ၣ် ခဲကီၢ်န့ၣ်ကလီၤ တကမၠးဒိၣ်န့ၣ် တခဲဒိၣ်ဘၣ်ယီၤ ခဲလၢလီၤ တကမၠးတစဲး တဲဝဲနီတမံၤ ကစးလဖးခဲလၢာ်လီၤ နတဲဝဲဒ်ဘၣ်လဲၣ် အတကနၣ်ဃုာ်နၤယၤ ကဲန့ၣ် interview န့ၣ် interview နမုၢ်ဂၤန့ၣ်ဘၣ်လဲၣ် interview နမုၢ်ဂၤန့ၣ်ဘၣ်လဲၣ် ဒီးမ့ၢ်သံဃုဘၣ်လၢအသီချ့တစှၤသၢ တတသံဃုပာ်ဝဲလံ အဝဲဟဲယံာ်ဖှံလၢကစၢၢ်ခိၣ်လၢဆၢထီၣ် အဝဲတၢ်ဆံးကနၣ်ထံတၢ်ဆံး န comment အိၣ်မံၤမံၤဒၣ်ဆံး န comment အိၣ်နီတဖျၢၣ်လံဆံး အိၣ်ဘၣ်တ stand by လံ န comment အိၣ်လၢဝဲလၢန နမုၢ်ဂၤဒီးဖါတံၢ်လဲၣ် မ့ၢ်လၢနဟံၣ်န့ၣ် မ့ၢ်လၢနမုၢ်ဂၤဒီးဖါတံၢ်လဲၣ် မ့ၢ်လၢနဟံၣ်န့ၣ်မၤယါလီၤ အ့ၣ်လိာ်သးလၢ မုၢ်ဂၤန့ၣ် အဲၣ်ဒိးကိးဆၢညါက့ၤ အသးထီၣ်လၢမဟါနၤက့ၤန့ၣ် ကဒိကဒ့ယၤန့ၣ် ဆၢညါဂ့ၤန့ၣ် ခီနၤလဲၤလိာ်န့ၢ်ဒၣ်က့ၤ တီဒီးနတၢ်အၢၣ်လီၤက့ၤဘၣ် လၢနဃိန့ၣ် မုၢ်ဂၤသုတိထီၣ်ဘၣ်တပူၤယ့ၣ် ဝဲက့ၤကၠီဝါ ယကွၢ်အတၢ်အီၣ်ဒိအိၣ်လၢန့ၣ်ကိးလံကိးဝဲတတီန့ၣ် ဟဲဒၣ်တယံၤက့ၤဆီယံၤဝဲနီၤ တၢ်ဟဲထီၣ်ဖဲအံၤလီၤ တၢ်ဆၢမ့ၢ်အိၣ် 2 နၣ်ရံၣ် 3 နၣ်ရံၣ် မ့ၢ်မၤထီၣ်ပဲာ်ကါက့ၤလီၤတသးအံၤလီၤ ထီၣ်ပဲာ်လီၤဘၣ်က့ၤခိၣ်ခံလီၤလီၤ န့ၣ် နဘၣ်လဲၤတုၤလၢန့ၣ် တကွၢ်ဆိလၢဆူက့ၤဂ့ၤမးလၢ Thank you, thank you. လဲၤလီၤဒိဆူက့ၤလၢန့ၣ် တၢ်မ့ၢ်တၢ်တီလၢယတဲဖျါမုၢ်သရၣ်န့ၣ် ဒ်ဖျဲးဝဲလဲၤကၠီလီၤကန့ၣ် ဝဲ န့ၣ်နီၤ နမ့ၢ်နာ်တဲလၢနၤ နမ့ၢ်ဘၣ် ပမ့ၢ်တထံၣ်လၢအဝဲဒၣ် YouTube ဘၣ်ဒီး ခီပညီ ဒ်နတဲသိးမ့ၢ် မ့ၢ်ဝဲ ဖျဲးဝဲလဲၤကၠီန့ၣ် တခါဘၣ်လီၤ နနာ်အီၤတဂ့ၤလဲၣ် တဲနာ်န့ၣ် နာ်ကလီၤ ဃုပာ်လၢသီန့ၣ် နတနာ်မ့ၢ်ယၤန့ၣ် နမ့ၢ်နာ် နာ်ဘၣ် န့ၣ်ထံၣ်သ့ၣ်ဒီး တၢ်တလီၤနာ်ယနာ်လဲၣ်နီၤ မ့ၢ်လီၤနာ်ဒီးယိၤတံၤမ့ၢ်ဘၣ်နာ်အီၤ တဂ့ၤ ပ့ၤတလံၤဃီနီၤ တဲနုာ်တၢ်လဲၣ်လဲၣ်နီၤ ဘၣ်ဘိလဲၣ်န့ၣ် ပရိဂၤတအိၣ်ဃူနၤန့ၣ် ကျၢၤဝဲသးဂ့ၤတဲ နမ့ၢ်က့ၤခဲမး နဘၣ်လဲၤဟံးန့ၢ်က့ၤ ကသူလၢပှၤဖျီသးဟံၣ်မး ပကိ နဟဲမုာ်အီၤ နကွၢ်က့ၤအီၤ နတခွါဂၤန့ၣ်လဲၤတုၤလီၤ လီၤမၢ်လံမပိာ်ခွါန့ၣ် အိၣ်လၢနခီ လၢနကိး နကနၣ်အမုၢ်ဂၤတဲဒီးအဖိဒိၣ်မုၣ်န့ၣ် နကအိၣ်ဃူယၤ နကအိၣ်ဃူမုၢ်ဂၤဒီးအ design န့ၣ် အဝဲန့ၣ် အတဲနၤန့ၣ် နတဲန့ၣ် နနၢ်န့ၣ် ထီၣ်နၤန့ၣ် နကနၣ်ဒၣ်န့ၣ် နပၢ်ဘၣ်အံၤဒီး ဝဲက့ တၢ်တဲတီနကအိၣ်ဃူနမုၢ်ဂၤ အိၣ်ဃူဖါတံၢ်လဲၣ် နသ့ၣ်ညါလံမ့ၢ်ဧါ ဘၣ်ဒိဝဲကဲကီလီၤ တုၤလံ ဝံၤလီၤဒုးကဘၣ်က့ၤလီၤကဒါ. သုဝဲဂံၢ်ဖးကျၢၤနၤယၤခဲမ့ၢ်